လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်ယအဲၣ်ဒိးသံကွၢ် ဒီပုၢ်ဒီဝဲၢ်တၢ်သံကွၢ်တိခိၣ်တထံၣ်တခါ, သံကွၢ်တၢ်သံကွၢ်တခါတချုးလၢယကတဲဂ့ၤသုလၢတၢ်ကစီၣ်ဘၣ်. တၢ်သံကွၢ်တခါအံၤန့ၣ် ဟ့ၣ်တၢ်ဒိ သုမ့မ့ၢ်ပှၤတဂၤလၢအိၣ်လၢဃိာ်ပူၤ ဘၣ်ဆၣ်သနာ်က့ဒီးန့ၣ်ဒီး ဟဲသးခီဖျိလၢတၢ်တၢထီၣ်တၢလီၤအဃိ ကျဲလီၤဃိအိၣ်ထီၣ် လၢသုကစံၣ်ထူၣ်ဖျဲးထီၣ်ကွံာ်လၢဃိာ်ပူၤ, သုစံၣ်ထူၣ်ဖျဲးထီၣ်ကွံာ်မ့ၢ်န့ၢ်န့ၣ် သုကဟဲက့ၤဟ့ၣ်လီၤကဒါသုသးစ့ၢ်ကီးဧါ. ယကသံကွၢ်ပာ်ဒီပုၢ်ဒီဝဲၢ်သ့ၣ်တဖၣ်ကကန့ၣ်န့ၣ်လီၤ. ကဲ တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thairath Online, Thairath Online န့ၣ်ဒီး အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ် ผู้คุมอึ้ง แหกคุกเนปาลนับหมื่น มามอบตัวแล้วหนึ่ง สารภาพหวั่นโดนเพิ่มโทษ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤလၢအအိၣ်ခိးဃိာ်တဒူၣ်န့ၣ် အဝဲကမၢကမၣ်ဘၣ်အသး, တဲဝဲဒၣ်လၢန့ၣ်ဖီအကီၢ်န့ၣ်ဒီး ပှၤစံၣ်ထူၣ်ဖျဲးထီၣ်ကွံာ်ဝဲဒၣ်လၢဃိာ်ပူၤန့ၣ် အဂၤလၢအကလးညါ, ဘၣ်ဆၣ်သနာ်က့ တဲဝဲဒၣ်လၢပှၤလၢအကလးအကျါန့ၣ် အဟဲက့ၤဟ့ၣ်လီၤကဒါက့ၤအသးတဂၤနၤဧၢ. အဝဲအၢၣ်လီၤဝဲတဲဝဲဒၣ် သးဘၣ်ယိၣ်လၢပှၤဖီၣ်သးမ့ၢ်လုာ်ကဒါက့ၤန့ၣ် သးတၢ်ကမၣ်ကအါထီၣ်ဘၣ်ဖုး တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 12 9 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 12 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အကဲထီၣ်တၢ်လီၤကမၢကမၣ်တခါဖးဒိၣ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ်ဒ်သိးဒီးပသ့ၣ်ညါအသိး လၢန့ၣ်ဖီအကီၢ်န့ၣ်ဒီး တၢ်တၢထီၣ်တၢလီၤကဲထီၣ်ဝဲဒၣ် ဝံၤဘျီန့ၣ်ဒီး ပှၤဒွဲၣ်အူထီၣ်ကွံာ်ဝဲဒၣ်ဃိာ်သ့ၣ်တဖၣ်န့ၣ် တစှၤဖျၢၣ်ဘၣ်လၢန့ၣ်ဖီအကီၢ်န့ၣ်. အဃိန့ၣ် ပှၤစံၣ်ဖျိးထီၣ်ကွံာ်လၢကီၢ်ဒီတဘ့ၣ်အပူၤဃိာ်ပူၤန့ၣ်ဒီး တစှၤန့ၢ်ဒံးအဂၤ 150,000 ဘၣ်. အဝဲန့ၣ်ဒီးဖဲလါထီၣ် 9 သီ တၢ်မၤနီၣ်မၤဃါကွဲးဃာ်ဝဲဒၣ်ကကန့ၣ်, ဒီးပှၤလၢအပူထီၣ်လီထီၣ်တၢ်တဘျီညါအံၤန့ၣ် မၤတၢထီၣ်မၤတၢလီၤတၢ်ဟးဒွဲၣ်အူခူဒွဲၣ်အူဝ့ၢ်တဘျီညါန့ၣ်ဒီး ကိးလီၤအသုဝဲသ့ၣ်တဖၣ်အသးလၢ ပှၤသးစၢ်တဒူၣ်ကိးဝဲလၢ Gen Z အသုဝဲသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဟဲသးခီဖျိလၢအသးတမုာ် အပဒိၣ်ဘၣ်. ကွဲးဝဲဒၣ်ကကအံၤ ที่ไม่พอใจการคอร์รัปชันและการแบนโซเชียลมีเดีย จนทำให้นายกรัฐมนตรี เคพี ชาร์มา โอลี ต้องประกาศลาออก တဲဝဲဒၣ်ပှၤ Gen Z သ့ၣ်တဖၣ်အံၤန့ၣ် အသးတမုာ်ဘၣ် လၢပဒိၣ်န့ၣ်အိၣ်ဒီးတၢ်အီၣ်ကဘျံးအီၣ်ကဘျၣ်ဆၣ်, အီၣ်ကဘျံးအီၣ်ကဘျၣ်န့ၣ် ယဆိကမိၣ်သးတမ့ၢ်တၢ်လၢအကဲထီၣ်တၢ်ပိာ်ဖးသးဒီတဘျီညါအံၤဘၣ်. တၢ်လၢအကဲထီၣ်တၢ်ပိာ်ဖးသးဒီန့ၣ် မ့ၢ်ဝဲဒၣ်ပဒိၣ် အဝဲမၤဃံးဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ် လၢတဘၣ်လိာ်ကွဲ social media ဘၣ်န့ၣ်လီၤ. ထဲန့ၣ်လီၤ တဲဝဲဒၣ် ပှၤသးစၢ်သ့ၣ်တဖၣ်န့ၣ် ကတၢထီၣ်ဝဲဒၣ်ထံၣ်န့ၣ် လၢကီၢ်ဒီတဘ့ၣ်အပူၤန့ၣ် အပတီၢ်တုၤလၢကီၢ်ခိၣ် เคพี ชาร์มา โอลี ဘၣ်ဟးထီၣ်ကွံာ်ဝဲဒၣ်လၢအလီၢ်အလၤန့ၣ်လီၤ. ပှၤတဂၤဧၢ တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးကဲထီၣ်တစှၤဘၣ် ခီဖျိလၢပှၤသူၣ်စၢ်သးဘီၣ်အတၢ်ဟူးတၢ်ဂဲၤတဘျီညါအံၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ လၢတၢ်တၢထီၣ်တၢလီၤဒိၣ်ဒိၣ်မုၢ်မုၢ် အဆၢကတီၢ်ခါန့ၣ် တၢ်လၢတပာ်သူၣ်ပာ်သးဘၣ် တၢ်လၢလီၤကမၢကမၣ်ကဲထီၣ်အသးတခါ လၢဝ့ၢ်တဖျၢၣ်ကိးဝဲဒၣ်မံၤလၢ Dhankheti အအိၣ်ဝဲဒၣ်လၢကီၢ်ရ့ၣ်န့ၣ် ကၤလါလံအကီၢ်ရ့ၣ် အိၣ်ဝဲဒၣ်လၢန့ၣ်ဖီအကီၢ်မုၢ်နုာ်တကပၤ တဲဝဲဒၣ်ဝ့ၢ်တဖျၢၣ်အံၤန့ၣ် ဝ့ၢ် Dhankheti န့ၣ် ပှၤဃိာ်ဖိသနာ်က့ စံၣ်ထူၣ်ဖျဲးထီၣ်ကွံာ် အိၣ်ဝဲဒၣ်အဂၤ 692 ဂၤ, 692 ဂၤအံၤန့ၣ် စံၣ်ဖျဲးထူၣ်ကွံာ်လံ ထီၣ်ကွံာ်လံ လၢအကျါတဂၤတဲဝဲဒၣ် အဝဲပီၢ်ယၢ်လီၤက့ၤအသးနၤဧၢ, မုၢ်ဝါထီၣ်န့ၣ် တဲဝဲပှၤဖးအံၤ အဝဲဟဲက့ၤဟ့ၣ်လီၤက့ၤအသး ဒီးအဒူၣ်ဖိထၢဖိဟဲဆှၢအီၤတုၤဝဲဒၣ်လၢဃိာ်အပဲတြီမဲာ်ညါန့ၣ်လီၤ. တဲဝဲဒၣ်ကကန့ၣ် တၢ်တခါအံၤ တၢ်ကဲထီၣ်သးဖးသ့ၣ်ညါ ပှၤ 690 ဘျဲၣ်, 692 ဂၤအံၤန့ၣ် အဝဲထဲတဂၤလီၤ ဟဲက့ၤဝဲဒၣ်န့ၣ်လီၤ. အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်ကကအံၤ အမံၤအသၣ်ဒုးတဘၣ်တၢ်ပာ်ဖျါဘၣ်နီၤ ပှၤတဂၤအံၤန့ၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲတဲဝဲဒၣ်ပှၤသးဆိကမိၣ်တၢ်ဒုးဆိကမိၣ်တၢ်ဖးအါညါ စံၣ်ဒီးသးဘၣ်သးစံၣ်က့ၤ, ဘၣ်ဆၣ်သနာ်က့သးကနၣ်ကနၣ်ကဒါက့ၤ ပှၤလၢခံပှၤဖီၣ်သးမ့ၢ်ချုးတဲဝဲဒၣ်တညီဘၣ်. တညီဘၣ်. ဘၣ်မနုၤအဃိသတးလဲၣ် ပှၤကဒုးအါထီၣ်သးတၢ်ကမၣ်အူယူၤခၣ်သၣ်တဘျုးထံဘၣ်ဒီးတဲဝဲ, အဃိသတးဒီးန့ၣ်ဒုး သးတၢ်ကမၣ်မ့ၢ်နးထီၣ်သးမၤတပ့ၢ်ဘၣ်, သးမၤတပ့ၢ်ဘၣ်. ဒီးအဒူၣ်ဖိထၢဖိသနာ်က့ ပာ်ဖျါထီၣ်စ့ၢ်ကီးဝဲဒၣ်ဒီးပှၤမၤတၢ်ကစီၣ်စ့ၢ်ကီး ဒီးပှၤအါဒံအါဂၤထံၣ်ဝဲဒၣ်လၢတဲဝဲ ပဒိၣ်လၢအသီ လၢကဟဲက့ၤဝဲဒၣ်လၢမတၤဒ်လဲၣ် မ့ၢ်ကီးလၢ KP ဆါမါအိလံတဂၤအလီၢ်အံၤန့ၣ်ဒီး တဲဝဲဒၣ်ဘၣ်တဘၣ်တၢ်သးကညီၤမ့ၢ်အိၣ်န့ၣ် ပှၤဝဲန့ၣ်ဒီး အတၢ်ကမၣ်ကဘၣ်တၢ်ပျၢ်ပူၤဖျဲးဃုာ်အီၤသ့ တဲဝဲဒၣ်ကကန့ၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ အဘူးအတံၢ် ဟဲက့ၤဆှၢအီၤလၢဃိာ်ပူၤအဆၢကတီၢ်ခါန့ၣ် ဖဲန့ၣ်အခါန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အိၣ်လၢတၢ်ကိးပူၤခဲလၢာ်လီၤ. အိၣ်လၢတၢ်ကိးပူၤခဲလၢာ်ဝံၤဘျီန့ၣ်ဒီး ဘၣ်တၢ်လီၣ်ဖးဝဲဒၣ် ပဲတြီဖးဒိၣ်န့ၣ်ဒီးသီခွဲး အဃိသတးဒီးန့ၣ်ဒုး အိၣ်နလဲၤဝဲနုာ်တန့ၢ်ဘၣ်စ့ၢ်ကီး အဝဲကိးပာ်သူလၢတၢ်ချၢန့ၣ် မ့ၢ်ပှၤဟဲအိးထီၣ်န့ၣ် ပဲတြီန့ၣ် ကိးလဲၤလူၤတထံၣ်ဘၣ်တဲဝဲ. ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါနၢ်ဟူဝဲဒၣ်ဝံၤဘျီန့ၣ် အိးထီၣ်န့ၢ်အီၤပဲတြီ ဒီးပှၤသံကွၢ်သံဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီန့ၣ် ပှၤက့ၤပျိးနုာ်ကဒါက့ၤအီၤလၢဃိာ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်. ဝံၤဘျီန့ၣ်ဒီး တၢ်မၤနီၣ်မၤဃါန့ၣ် အိၣ်ဝဲဒၣ်ကကအံၤ တဲဝဲဒၣ်လၢ တၢ်ကစီၣ်သန့သ့ၣ်တဖၣ်ဒီးထံဂုၤကီၢ်ဂၤအတၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ပှၤစံၣ်ထူၣ်ဖျဲးထီၣ်ကွံာ်ဝဲဒၣ်လၢန့ၣ်ဖီ အဃိာ်ပူၤတဘျီညါအံၤန့ၣ် လၢတၢ်လီၢ်တဘျုးတီၤ လၢတၢ်လီၢ်တဘျုးတီၤ ကွဲးဃာ်ဝဲဒၣ်ဒ်သိးဒီးဃိာ်ဖးဒိၣ်လၢကၣ်မၣ်ဒူၣ် အဝဲန့ၣ်မ့ၢ်ဝဲန့ၣ်ဖီ အဝ့ၢ်ခိၣ်န့ၣ် ပှၤစံၣ်ထူၣ်ဖျဲးဝဲဒၣ် 3300 ဂၤ ဝံၤဘျီန့ၣ်ဒီး ဃိာ်လၢအဂၤတဖျၢၣ်န့ၣ် ကိးဝဲဒၣ်နံကူ အိၣ်ဝဲဒၣ်လၢဝ့ၢ်လလံပူၤန့ၣ် ပှၤစံၣ်ဖျိးဝဲဒၣ် 1400 ဂၤ ဃိာ်လၢအဂၤတဖျၢၣ်ဒီးအမံၤလၢ Dilli Bazaar ပှၤစံၣ်ဖျိးဝဲဒၣ် 1100 ဂၤ ဃိာ်လၢအဂၤတဖျၢၣ်န့ၣ် အမံၤဝဲဒၣ်လၢ Banke ပှၤစံၣ်ဖျိးဝဲဒၣ် 439 ဂၤ ဝံၤဘျီန့ၣ်ဒီး အိၣ်တ့ၢ်ဒံးတဘျုးတီၤဒံး ပှၤစံၣ်ဖျိး အဃိသတးဒီးန့ၣ်ဒီး တဲဝဲဒၣ်ပာ်ဖှိၣ်ပာ်ဖှိၣ်ခဲလၢာ်န့ၣ် ပှၤကအိၣ်ဝဲဒၣ်အဂၤ 15000 ဂၤန့ၣ်လီၤ. တုၤလၢဆၢကတီၢ်နၣ်ရံၣ်ခါအံၤန့ၣ် တဲဝဲဒၣ်ပှၤစံၣ်ထူၣ်ဖျဲးထီၣ်ကွံာ်ဝဲဒၣ် 15000 ဂၤအံၤန့ၣ်ဒီး န့ၣ်ဖီ အသုးသ့ၣ်တဖၣ်လူၤဖီၣ်န့ၢ်ကဒါက့ၤဝဲ ကန့ၢ်ဝဲဒၣ်ကဘၣ်ထဲအဂၤ 200 လီၤ တဲဝဲ ပှၤလူၤဖီၣ်ချုးကဒါက့ၤန့ၣ်မး ကဘၣ်အိၣ်ထဲအဂၤ 200 လီၤ. အဝဲန့ၣ်ဒီးတဲဝဲဒၣ်လၢတၢ်တၢထီၣ်တၢလီၤတဘျီညါအံၤ ပှၤလၢဘၣ်တၢ်ဒုးဃာ်အီၤလၢဃိာ်ပူၤသံန့ၣ် တစှၤန့ၢ်ဒံးဃိးဂၤစ့ၢ်ကီးဘၣ်န့ၣ်လီၤ တဲဝဲဒၣ်. ဒီးလၢအကတၢၢ်န့ၣ် တဲဝဲဒၣ်လၢ တၢ်တၢထီၣ်တၢလီၤတဘျီညါအံၤန့ၣ်ဒီး မ့ၢ်ဝဲဒၣ်တၢ်တၢထီၣ်တၢလီၤ ဖးဒိၣ်ကတၢၢ်လၢအနံၣ်တဘျုးဆံအတီၢ်ပူၤ လၢန့ၣ်ဖီအကီၢ် အဃိသတးဒီးန့ၣ်ဒီး လၢခံဘျီန့ၣ် ပၢၤကီၢ်သ့ၣ်တဖၣ် ဒီးသုးသ့ၣ်တဖၣ် ဘၣ်ဟဲထီၣ်ဝဲဒၣ်လၢ ဝ့ၢ်ပူၤ လူၤမၤလီၤပံာ်က့ၤ တၢ်တဘံၣ်တဘုၣ် တၢ်အ့ၣ်လိာ်ဆိးက့လိာ် ပှၤသူၣ်စၢ်သးဘီၣ်အတၢ်တၢထီၣ်တၢလီၤတဘျီညါအံၤန့ၣ်လီၤ. ဒီးဘၣ်တၢ်လူၤဖီၣ်လူၤစၢကဒါက့ၤ ပှၤလၢအစံၣ်ထူၣ်ဖျဲးထီၣ်ကွံာ်သ့ၣ်တဖၣ်န့ၣ် အဖၢမုၢ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ဒ်သိးဒီးယတၢ်သံကွၢ်အသိးန့ၣ် သုမ့မ့ၢ်ပှၤလၢအစံၣ်ဖျဲးထီၣ်ကွံာ်တဂၤလၢပှၤ လၢအဂၤ 10000 ဘျဲၣ်အကျါအံၤန့ၣ် မ့ၢ်သုကဟဲက့ၤက့ဧါ. ယဆိကမိၣ်သးပှၤလၢကပီၢ်ယၢ်လီၤသးလၢကဟဲက့ၤဒုး ကအိၣ်တနီၤ ဘၣ်ဆၣ်သနာ်က့ဒီး ယဆိကမိၣ်သးတအါဘၣ်. အါတက့ၢ်န့ၣ်ဒုး ဒွးဝဲဒၣ်လၢစံၣ်မ့ၢ်ပူၤဒီးကစံၣ်လၢာ်သးလီၤ. ဒီးမ့ၢ်အဟ့ၣ်တၢ်ဒိမ့ၢ်အိၣ်လၢယိၤကီၢ်ဒီး စံၣ်ထူၣ်ဖျဲးမ့ၢ်ပူၤန့ၣ်ဒုး မ့ၢ်ဘၣ်ခီလၢလါကီၢ်ဒီးကခီလီၤ. ယဆိကမိၣ်သးပှၤသ့ၣ်တဖၣ်န့ၣ် မ့ၢ်ဘၣ်ခီလၢမလ့ၡါဒီးကခီလၢမလ့ၡါလီၤ. မ့ၢ်ဘၣ်ခီလၢကီၢ်ပယီၤဒီးကခီလီၤ. ဒ်သိးဒီးအသုဝဲသ့ၣ်တဖၣ်ကထူၣ်ဖျဲးအဂီၢ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး မ့မ့ၢ်လၢန့ၣ်ဖီကီၢ်ဒီး ယတဲတဘၣ်ဘၣ်. မ့ၢ်အသုဝဲကလဲၤစံၣ်က့ၤဖဲလဲၣ်ပာ်လဲၣ် ယတဲတဘၣ်ဘၣ်. အဃိသတးဒီးန့ၣ်ဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သး ပှၤအိၣ်လၢဃိာ်ပူၤသ့ၣ်တဖၣ်သနာ်က့ ကမၢကမၣ်ဘၣ်သးယံၤ ပှၤတဂၤအံၤ ဒုးစံၣ်ထူၣ်ဖျဲးန့ၢ်လံ. ဘၣ်ဆၣ်သနာ်က့ ခီဖျိလၢတၢ် ပကတဲတ့ၢ်မးလၢတၢ်ပီၢ်ယၢ်လီၤက့ၤသးခီဧါ မ့ၢ်လၢတၢ်ပျံၤတၢ်အဃိခီဧါန့ၣ်ဒီး အဝဲ က့ၤဟ့ၣ်လီၤခိၣ်ခံကဒါက့ၤအသးန့ၣ်လီၤ. ဒီးပှၤဒ်အံၤသ့ၣ်တဖၣ်န့ၣ်ဒုး ယဆိကမိၣ်သး တၢ်သးကညီၤကဘၣ်အိၣ်လၢအဂီၢ်က့ၤအသုနၤ, တၢ်မၤနီၣ်မၤဃါမ့ၢ်အိၣ်မး, တၢ်စံၣ်ညီၣ်ပီတ့မနုၤမတၤ မ့ၢ်အါ ဟ့ၣ်တၢ်အဒိမ့ၢ်လီၤက့ၤပှၤဝဲအံၤ ဃိာ်ပူၤအနံၣ် 10 န့ၣ်ဒီး ဘၣ်တဘၣ်ပှၤမ့ၢ်လီၤစှၤန့ၢ်ကဒါက့ၤအီၤဖးဖီန့ၣ် ဒ်ကမ့ၢ်တၢ်သးခုဖးဒိၣ်ညါက့ၤ. အဝဲန့ၣ်ဒီးကဲထီၣ်ဝဲဒၣ်ဒိဂ့ၤတဲာ်ဘၣ်တခါ လၢပှၤစံၣ်ထူၣ်ဖျဲးထီၣ်ကွံာ်လၢဃိာ်ဖိသ့ၣ်တဖၣ် အါဒံအါဂၤအကျါထဲတဂၤဟဲက့ၤဟ့ၣ်လီၤအသးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.